တမူတကိးသ့ၣ်တဖၣ်ဒီး တနံၤညါန့ၣ် ဟဲတုၤကဒီးလၢတၢ်လီၢ်ပကိးဝဲဒၣ်သဝီမတၤဒ်လဲၣ် ဒိၣ်မုၢ်ပှၢ်, သဝီတီၤပျါဒ့ ပှၤကိးဝဲဒ်လဲၣ်, တီၤပျါ, ကးဖၠးဒီးနၤကဲးဖိတၢ်လီၤ မ့ၢ်နခိၣ်နူာ်ကစူးယၤဒီး, ပဟဲတုၤလၢသဝီတီၤပျါဒ့တဘျီကဒီးလံနီၤ. ပှၤအိၣ်လၢယမဲာ်ညါသၢဂၤန့ၣ် မ့ၢ်ပှၤလၢ ပကဟဲဟ့ၣ်အီၤတၢ်မၤစၢၤလၢတၢ်တနံၤညါအံၤနီၤ. အဃိသတးဒီးန့ၣ်နီၤ အဝဲဒၣ်ယကတဲဖျါထီၣ်ဆိပာ်စၢၤတစဲးဖိ ပှၤလၢအမၤစၢၤသုလၢတၢ်တနံၤညါအံၤနီၤ. ပှၤလၢအမၤစၢၤသုန့ၣ်နီၤ အဝဲဒၣ်တိခိၣ်တဂၤန့ၣ် အဝဲဒၣ်အမံၤဝဲဒၣ်လၢထူဝါ, ထူဝါ, ခံဂၤတဂၤန့ၣ် မံၤဝဲဒၣ်လၢမၠးမူ, ထူဝါဒီးမၠးမူန့ၣ် ကဲဝဲဒၣ်အဒီပုၢ်ဝဲၢ်, တၢ်ဒီပုၢ်ဝဲၢ်ခံဂၤန့ၣ်နီၤ အဝဲဒၣ်ဆှၢဃီၤဝဲဒၣ်စ့လၢစ့ယိၤန့ၣ် လီၤလၢဝဲဒၣ် ဃိးမၢဃိးပီဒီး 50, ဃိးမၢဃိးပီ 50 န့ၣ်ဒီး အဝဲဒၣ် မ့ၢ်ယဟဲဟ့ၣ်လီၤမၤစၢၤဝဲဒၣ်တၢ်မၤဘူၣ်ခဲလၢာ်န့ၣ် ယဲၢ်မၢခွံပီ, ယဲၢ်မၢခွံပီန့ၣ်ဒီး ယကနၣ်ဃီန့ၣ်ဒီး အယိၤဒီးအယိးတပီနီၤ. ဘၣ်မတၤလဲၣ် အဝဲဒၣ် ခီဖျိလၢပန့ၢ်တၢ်မၤဘူၣ်န့ၣ် ပကတဲတ့ၢ်မးလၢအယိးတစဲးအဃိသတးဒီး လၢညါယဟးမၤစၢၤဘုသးန့ၣ် တဒၢးန့ၣ် အလၢတဲ, ဘၣ်ဆၣ်နာ်ကဒီး ခီဖျိလၢပန့ၢ်တၢ်မၤဘူၣ်စှၤလီၤတစဲးဒီး ပဟဲဟ့ၣ်က့ၤသုတဒၢးန့ၣ်ခံတဲ, သူၣ်ထီၣ်သးဟ့လီၤသးတဂ့ၤလီၤ. အန့ၣ်မ့ၢ် အဃိသတးဒီးန့ၣ်နီၤ တဝီညါအံၤန့ၣ်နီၤ အဝဲဒၣ် စ့ခဲလၢာ်န့ၣ် ဃိးမၢဃိးပီ 50 န့ၣ် အဝဲဒၣ်မၠးမူန့ၣ် အဝဲဒၣ်မၢလီၤဃာ်ယၤလၢတဲဝဲဒၣ် မၢဟ့ၣ်မၤစၢၤဝဲဒၣ်ပှၤဖှီၣ်ပှၤနးခဲလၢာ်န့ၣ် ယဲၢ်မၢခွံပီပှ့ၤ, အဃိသတးဒီး ယဟဲမၤပှဲၤထီၣ်က့ၤဝဲဒၣ်တဒၢးန့ၣ် ခံမၢ, နီၤ သၢဒၢးန့ၣ် ကဲဝဲဒၣ်ဃုမၢ, မၤအါထီၣ်တပီၢ်ဘၣ်ဆၣ်နာ်က့ တမ့ၢ်တၢ်ကီတၢ်ခဲဘၣ်နီၤ. ဒီးအဝဲဒၣ် မၢလီၤဃာ်ယၤလၢမၢမၤစၢၤ ပှၤဖှီၣ်ပှၤနးန့ၣ် ယဲၢ်မၢခွံပီ မ့ၢ်ဝံၤဘျီန့ၣ်နီၤ အဝဲဒၣ်ဟ့ၣ်လီၤမၤစၢၤကဒီးယၤထဲယၤတဂၤန့ၣ် အဝဲဒၣ်စ့ခံမၢခွံပီဒီး 50 နီၤ. အဃိသတးဒီးခံမၢခွံပီ 50 န့ၣ် လၢယတၢ်ဟးထီၣ်လၢယတၢ်ဟးလီၤအဂီၢ်နီၤ. အဃိသတးဒီးန့ၣ်ဒီး ပာ်ဖှိၣ်ခဲလၢာ်ဒီးယဲၢ်မၢခွံပီန့ၣ် ကဲဝဲဒၣ် ဃိးမၢဃိးပီ 50 နီၤ. အဃိသတးဒီးတနံၤညါန့ၣ်ဒီး ယဟဲထံၣ်လိာ်သးဒီးအဝဲဒၣ် ပဒိၣ်မုၢ်ပှၢ်ဒိၣ်ဖုပှၢ်ဒိၣ်န့ၣ် ဒၣ်ပှၤကိးနမံၤဒ်လဲၣ်, ကူၣ်သ့နီၤ, ကူၣ်သ့ဖဲသဝီတီၤပျါဒ့နီၤ, န့ၣ်ဒၣ်နမံၤဒ်လဲၣ်, မီၤသ့, ဝဲကူၣ်သ့တဂၤမီၤ, အါသ့ဟဲဃီ, အိၣ်ညါစဲးဖိနီၤ, ဒီးမၤသးနဒိၣ်ပိာ်ခွါတၢ်လၢ ဘၣ်သံဘၣ်ခွါက့ၤလီၤနီၤ, တဲညီလၢၤဘၣ်နီၤ, ကဲလၢန့ၣ်ဒၣ်တဂၤမး, ဒံကၠး အဝဲဒၣ်ပှၤလၢ ပကဟဲဟ့ၣ်အီၤတၢ်မၤစၢၤတဝီညါအံၤဒီးသၢဖျၢၣ်နီၤ, ကိးဝဲဒၣ် မီၤသ့ဟဲတဂၤနီၤ, ကူၣ်သ့တဂၤ, ဒံကၠးတဂၤ, အဃိသတးဒီးအဝဲန့ၣ် တၢ်မၤစၢၤလၢပဟဲမၤစၢၤန့ၣ် လီၤလၢဝဲဒၣ်တၢးန့ၣ် အံၤန့ၣ် အဝဲဒၣ်ခံမၢပှ့ၤနီၤ, အိၣ်ဝဲဒၣ် ဒ်သိးဒီးတၢ်လီၢ်ခံလၢသုထံၣ်လီၤနီၤ, အိၣ်ဝဲဒၣ်မါမၣ်, အိၣ်ဝဲဒၣ်သး, အိၣ်ဝဲဒၣ်ဆီအံၣ်, အိၣ်ဝဲဒၣ်ညၣ်ဒၢ, အိၣ်ဝဲအံသၣ်ဒီးသိ အဃိသတးဒီးအဝဲန့ၣ်ဒီး ပစံးဘျုးဘၣ် ပဒီပုၢ်ဝဲၢ်ထူဝါဒီးမၠးမူဒိၣ်မးနီၤ, တၢ်ဒီပုၢ်ဝဲၢ်ခံဂၤ လၢဟ့ၣ်မၤစၢၤဝဲဒၣ်ဒၢးတဘျီညါန့ၣ်ဒီးသၢဖျၢၣ်န့ၣ်လီၤ. အဃိသတးဒီးန့ၣ် သုသၢဂၤန့ၣ် သုဘၣ်သးစံးဘျုးမၠးမူဒီးထူဝါဂၤဂၤကတိၤစံးဘျုးစံးဖှိၣ်ဝဲဒၣ်စဲးဖိ ကတၢၢ်လံဧါ, ယဆိကမိၣ်သးမူသးခံတဲညါ မ့ၢ်နကတဲထီတစဲးဖိဧါ, ဘၣ်နီတမံၤဘၣ် ဘၣ်နီတမံၤဘၣ် အိၣ်ဒၣ်ဖဲလၢပှဲၤလီၤနီၤ. အဃိသတးဒီး တနံၤညါန့ၣ် ဒ်သိးယတဲမုၢ်ကီၢ်လီၤ ပစံးဘျုးဘၣ် အဝဲဒၣ် ထူဝါဒီးမၠးမူတၢ်ဒီပုၢ်ဝဲၢ်ခံဂၤဒိၣ်မးနီၤ လၢမၤစၢၤတၢ်မၤစၢၤတဘျီညါအံၤနီၤ ကဲဘျုးကဲဖှိၣ်ဝဲဒၣ်လၢ ပှၤဖှီၣ်ပှၤနးပှၤလၢအလိၣ်တၢ်မၤစၢၤသ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. အဃိသတးဒီး ယကမၤကတၢၢ်က့ၤတၢ်ဂီၤမူတဟါညါထဲအံၤလီၤ. တၢ်ဘျုးလီၤ.